လဲၣ်ဖိလဲၣ်. အဝဲပိာ်ဘံၣ်ဘ့ၣ် ပှၤကိးဝဲဒၣ်, ပိာ်ဘံၣ်ဘ့ၣ်အံၤ ပှၤပဲကျ့ပဲဒီး ပှၤနုၢ်ဆါနီၤ, ပိာ်မုၣ်နုၢ်ဆါ ညိးထီၣ်အိၣ်ပှ့ၤကျၢ တဲဝဲဒၣ်, ညိးထီၣ်အိၣ်ပှ့ၤကျၢလီၤ, နကျ့ပဲလီၤန့ၣ် အကိၢ်ကိၢ်နတဲ, ဟါ အကသွံထီၣ်န့ၣ် အကိၢ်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 လီၤ, တဲမ့ၢ်ဆ့ၣ်ထီၣ်လီၤလီၤမၢ်သံ, အဝဲဘၣ်လိၣ်ပှၢ်တၢၢ်လီၤနီၤ, ပှၤတဲဘၣ်ပှၤ, ယနၢ်ဟူပှၤအဂၤန့ၣ် တဲကျ့ပဲဘၣ်လိၣ်တပှၢ်, ဘၣ်လိၣ်ချ့မး တဲဝဲဒၣ်. အဝဲနမ့ၢ်ထိၣ်သတြီၤဒီး ကၠီဘုသၣ်, သ့ၣ်တၢ်ကွဲးသၣ်, အဝဲဒၣ်မီကဲချံဧါ, ဆိလဲသၣ် တၢ်တဖၣ်န့ၣ်ဒုး, အဝဲဒုး လၢ အိၣ်လၢနီၣ်ဂံၢ်တၢမး, အဝဲသ့ၣ်တဲဝဲန့ၣ် ပှၤပိာ်မုၣ်ရဲၣ်န့ၣ်, ယဲဒုးယတယာ်တဘၣ်ဘၣ်, လၢခါန့ၣ်ဆူတံၢ်အီၤ, လၢအလၣ်ဖးထီမးမတၤဒုး, တကျၢၤအီၤ ပကျၢၤဟီ, ဖီဧါ. တၢ်န့ၣ်ဆူ, ဆူအံၤလၢပှၢ်ပူၤတအိၣ်က့ယၤ. အနၢမူနၢမူနီၤ, ပိာ်ဘံၣ်ဘ့ၣ်န့ၣ် တခါနီၤ လၢသုအိၣ်တၢ်လီၢ်ဟီၣ်ကဝီၤ လၢကီၢ်ပယီၤမ့ၢ်ဂ့ၤ လၢယိၤကီၢ်မ့ၢ်ဂ့ၤ, အတံၢ်န့ၣ်ဒ်သိးဒီးပသၢသၣ်အဂီၤဂီၤ, နမ့ၢ်ကျ့လီၤအထံဘျီန့ၣ် အအိၣ်ဂီၤဆွ့တဲဝဲဒၣ်. န့ၣ်ဘၣ်လိၣ်တပှၢ်လီၤနီၤ, န့ၣ်တၢ်ဆါ ပပိာ်မုၣ်နုၢ်ဆါနီၤ. တၢ်ဘျုးကိးဂၤဒဲး, ဘၣ်ပတုာ်ဖဲအံၤဘၣ်စၢၤ.